ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဂီၤညါအံၤ, ယအိၣ်ဒီးတၢ်ကစီၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ page Human World အဝဲကွဲးလီၤဃာ်ဝဲဒၣ်ဖဲတၢ်တဝီညါအံၤလီၤ. အဝဲကွဲးလီၤဝဲဒၣ်လံာ်မဲာ်ဖျၢၣ် တဲဝဲဒၣ်လၢ รัสเซียนำเข้าน้ำมันจากอินเดียที่เคยส่งให้ เหตุการกลั่นไม่พอจากการถูกโจมตี တဲဝဲဒၣ်လၢအဝဲ Russia ဘၣ် order လီၤဝဲဒၣ်သိလၢ India လၢကီၢ်လၤသူအကီၢ်, အနီၢ်ကီၢ်န့ၣ်ဒုးတဲဝဲဒၣ် အဝဲ Russia န့ၣ် ဆါန့ၢ် India အသိဒီယုၢ်လီၤမး, တၢ်တဝီညါအံၤန့ၣ်ဒီး အဝဲ Russia ဘၣ်ပှ့ၤခိၣ်ခံကဒါက့ၤ India အသိတဲဝဲဒၣ်, တၢ်ဂ့ၢ်န့ၣ်ဒီးဟဲသးခီဖျိလၢ အဝဲ Russia အသိအလီၢ်န့ၣ် Ukraine လူၤဒွဲၣ်တရူးအတၢ် တၢ်ဆၢကတီၢ် ကအိၣ်လၢအလါလံအသိး, အဃိသတးဒီးန့ၣ် အသိဝဲသ့ၣ်တဖၣ်အသိတယၢဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 နွံ 2026, ဖဲအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Russia စးထီၣ် import, import အခီပညီ order နုာ်လီၤဝဲဒၣ် gasoline သိသ့ၣ်တဖၣ်လၢ India အကီၢ် လၢ ပီၣ်လဲၣ်အကျဲတကပၤ, တၢ်ကစီၣ်န့ၣ် တဲဝဲဒၣ်လၢ India ဆှၢန့ၢ်ဝဲဒၣ် Russia အသိန့ၣ် 600,000 ကိးဝဲဒၣ် metric ton မ့ၢ်အလီၤလၢပှဲၤက့လီလဲၤပှဲၤ တၢ်ပှဲၤတၢ်ဒ်လဲၣ်ဒ်ယၤဘၣ်ဘၣ်, တၢ်လၢ metric ton ခါန့ၣ် ခဲလၢာ်န့ၣ် 600,000 metric ton လံ တဲဝဲဒၣ် လၢ India ဆှၢန့ၢ်ဝဲဒၣ် Russia န့ၣ်, တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲဒၣ် Russia န့ၣ် အိၣ်ဒီးအတၢ်လိၣ်ဘၣ်မး, အဃိသတးဒီးန့ၣ်ဒီး ကူၣ်ထီၣ်ဝဲဒၣ်လၢ သိ လၢကယၢဝဲဒၣ်လၢတလါအဂီၢ်, တလါအဂီၢ်န့ၣ် တဲဝဲဒၣ် Russia အပှၤထံဖိကီၢ်ဖိန့ၣ် သိဝဲဒၣ်သိန့ၣ် အတၢ်လွံၢ်ကလီၢ်, အတၢ်လွံၢ်ကလီၢ် ယိၤကိးဝဲဒၣ် 400,000 ton န့ၣ် လၢတလါန့ၣ် အန့ၣ်ဘၣ်န့ၣ် အတၢ်ကယၢန့ၢ်အီၤလၢတလါဒီးတလါအဂီၢ်န့ၣ်လီၤ. ဝံၤဘျီန့ၣ်ဒုးတဲဒၣ်မ့မ့ၢ်လၢ Belarus န့ၣ်ဒုး အဝဲမၤစၢၤ Russia လၢသိထီဘိလီၤ. အဃိသတးဒီးန့ၣ် အတၢ်န့ၣ်တလၢန့ၢ်အီၤဒံးဘၣ်. အဝဲဘၣ်ကူၣ်ထီၣ်ဖးလီၤ ဘၣ် order လီၤဝဲဒၣ် gasoline လၢအထံအကီၢ်န့ၣ် တလါန့ၣ်ဒီး အတၢ်လွံၢ်ကလီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တဲဝဲလၢ ความต้องการใช้น้ำมันเบนซินในรัสเซียในช่วงฤดูร้อนสูงถึง 110,000 ตันต่อวัน တဲဝဲဒၣ်လၢတၢ်ကိၢ်ခါလၢ Russia အကီၢ်န့ၣ် ပှၤလိၣ်ဘၣ်သူဝဲဒၣ်သိ gasoline န့ၣ် တလါန့ၣ် အဲၣ်ဝံသးစူၤတသီလီၤ, တဲဝဲဒၣ်တသီလီၤန့ၣ် တကလီၢ်တကလးတၢ်ညါ တကလီၢ်တကလးတၢ်ဒီးတၢ်န့ၣ် န order လီၤတလါမး လွံၢ်ကလီၢ်တၢ်လီၤဒုး အဘၣ်ကယၢၤဧါန့ၣ် တၢ်န့ၣ် ပှၤသူကန့ၢ်သၢသီဘျဲၣ်လီၤဒီး နမ့ၢ်ဘၣ်ကွၢ်မး အခီပညီကစၢ်ကီၢ်သိမ့ၢ်တအိၣ်နီတစဲးလၢၤဘၣ်န့ၣ် အဝဲလွံၢ်ကလီၢ်တၢ်န့ၣ် ကန့ၢ်ဒၣ်သၢသီဘျဲၣ်လီၤဒီး အဃိသတးဒီးန့ၣ် တဲဝဲဒၣ်ထဲတနံၤန့ၣ် ပှၤသူ gasoline လၢ Russia အကီၢ်န့ၣ် တကလီၢ်တကလးတၢ်လံ တဲဝဲ အဃိသတးဒီးန့ၣ်ဒီး တဲဝဲဒၣ်ခဲခါအံၤခီန့ၣ် လၢအကီၢ်ပူၤန့ၣ် တၢ်ထုးထီၣ်သိန့ၣ်တ normal လၢၤဘၣ်. ဟဲသးခီဖျိလၢပှၤဒွဲၣ်အတၢ် ပှၤမၤဃီၤဟးဂီၤကွံာ်အတၢ်ကွ့ၢ်ကွ့ၢ်, အတၢ်န့ၣ်လိၣ်ဒံးတနံၤန့ၣ် 250,000 တၢ် လၢအတၢ်တယၢဘၣ်လၢအပှၤထံဖိကီၢ်ဖိအဂီၢ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ဘၣ်ဃးဒီးသိအတၢ်ကီတၢ်ခဲ လၢ Russia ဘၣ်သဂၢၢ်ဝဲဒၣ်ခဲခါအံၤန့ၣ် တကုၤအကီၢ်ဒီတဘ့ၣ်ညါ, အဝဲတဲဝဲဒၣ်လၢနၣ်ရံၣ် 11 ဖျၢၣ်အ area အဝဲန့ၣ် ဘၣ်သဂၢၢ်ဒီးတၢ်ကီတၢ်ခဲတုၤလီၤတီၤလီၤပြးကလးလီၤ. တၢ်လၢ Russia အကီၢ်န့ၣ်ဒုး ယဆိကမိၣ်သးပမ့ၢ်တဲထီၣ်နၣ်ရံၣ် 11 ဖျၢၣ်အ area န့ၣ်ဒုး ပတယာ်ဘၣ်လီၤ. တၢ်အိၣ်ဘူးဒီး Europe တကပၤဃီ နၣ်ရံၣ်တမံၤ လၢအလဲၤအိၣ်ဘူးဒီး Japan ဃီ အနၣ်ရံၣ်ဂ့ၤတမံၤဒီး တၢ်အကီၢ်ဖးလဲၢ်ဖးထီ 11 နၣ်ရံၣ်တအိၣ်ဒၣ်ဃီ, အဃိနအိၣ်မုာ်နုာ်တၢ် နအိၣ်မုာ်ထီၣ်တၢ် နကိးလီၤသး phone နမၤဂီၤလၢအဂ့ၤ နဆိကမိၣ်သးလၢနပာ်ဂီၤလၢအဂ့ၤတမ့ၢ်ဘၣ်, တၢ်ဆၢကတီၢ်လွဲတဂၤတပူၤလီၤ. အဃိန့ၣ် တဲဝဲဒၣ်ဘၣ်ကိၢ်ဘၣ်ဂီၤဒီထံဒီကီၢ်လီၤ. လၢအဝဲဒၣ်သိဆါသ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်ဃာ် နဘိလီၤသိတန့ၢ်ပှဲၤဒ်သိးလၢညါလၢၤဘၣ်. ဝံၤဘျီန့ၣ်ဒီး ပှၤလဲၤရဲၣ်လီၤပှၤသး ဘၣ်အိၣ်ခိးဘိလီၤသိန့ၣ် အကျိၤန့ၣ် 7 ကံလိ 8 ကံလိ ကံလိတဆံဖဲန့ၣ်န့ၣ် တနီၤနီၤန့ၣ် ခိးတၢ်ပျုာ်ထံန့ၣ် ဒီနံၤဒီနၤန့ၣ် လိၣ်လိာ်ကဘိဘၣ်သိန့ၣ် ဝံၤဘျီန့ၣ် တခါဒံးက့ၤ သိပှ့ၤအူယူၤခၣ်သၣ်ချီထံန့ၣ် တဲဝဲဒၣ်ဒိၣ်ကတၢၢ် စးထီၣ်မးလၢ Russia ကီၢ်တၢ်စံၣ်စိၤတဲစိၤန့ၣ်လီၤ. ယလူၤဆဲးကွၢ်ဒီးဖဲမဟါန့ၣ် အဝဲ အသိပှ့ၤန့ၣ် ထီၣ်ပှၤဖးဖီညါနၤ ဖးဖီညါဒ်သိးဒီးယိၤကီၢ်လၢညါန့ၣ်လီၤ. အဝဲလၢညါန့ၣ် ဟ့ၣ်တၢ်ဒီးနမ့ၢ်ဘိလီၤဘၣ်တလံၤ 30 ခဲခါအံၤတလံၤ 60 လၢသူဝဲကီၢ်န့ၣ် အပှၤ Russia ပှၤထံဖိကီၢ်ဖိကတၢၢ်ရၣ်ဒီး အဃိန့ၣ် ခဲခါအံၤန့ၣ် Russia ကီၢ်ပထံၣ်ဘၣ်လၢ video clip ပူၤ ပှၤမၤလီၤနံၤတၢ်က့ၤဒီးတၢ်နီၢ်ကီၢ်က့ၤ အဝဲဒၣ်မီတကါသ့ၣ်တဖၣ်ဒီး အဝဲဘၢၣ်ဖျိအါထီၣ်ဝဲဒၣ်အကပၤဒ်သိးဒီးပှၤကဘိလီၤသိန့ၣ် ကါတဘ့ၣ်န့ၣ် မၤဝဲဒၣ်ပှၤဘိလီၤသိန့ၣ်အပူၤန့ၣ် တပာ်ခံဆူတပာ်ခံဆူဒီး လၢအသိပိဒီးအလီၢ်လၢနဘိလီၤသိသိကလဲၤဝဲန့ၣ် တမ့ၢ်လၢ မီတကါသိဘၣ် ကဲကလးပိလၢအပာ်လီၤဃာ်ဝဲဒၣ်လၢမီတကါပူၤန့ၣ် ဘိလီၤတပျၢ်ဃီန့ၣ် န့ၢ်အခိၣ်သၣ်ခံလွံၢ်ဖျၢၣ်တသ့န့ၣ် ဘိလီၤဝဲဒၣ်တပျၢ်ဃီန့ၣ် လွံၢ်ပာ်န့ၣ် လၢမီတကါပူၤန့ၣ် မၤဝဲဒၣ်ဒ်သိးဒီးကန့ၢ်သိအါအါအဂီၢ်န့ၣ် ပှၤဘၢၣ်ဖျိပှၤကါကပၤကန့ၣ်ဒီဒူၣ်နီၤ ဒ်သိးဒီးဖၢနုာ်သိကန့ၢ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲ လၢပှၤ Russia သ့ၣ်တဖၣ်တမံမီၢ်ပျီၢ်သီဝဲနီတခီဘၣ်လၢတၢ်ကီတၢ်ခဲတခါအံၤ ကတုၤအိၣ်အသုဝဲသ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး တဘျီညါအံၤဒုး ထံၣ်ဘၣ်ဝဲဒၣ်လံ တၢ်ဒုးတၢ်ယၤလၢအသုဝဲသ့ၣ်တဖၣ်စးထီၣ်ဝဲဒၣ်န့ၣ် တၢ်ဒုးတၢ်ယၤက့ၤအိၣ်ကဒါက့ၤအီၤလံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ် Vladimir Putin လၢအဝဲမ့ၢ်ဝဲဒၣ် Russia အကီၢ်ခိၣ်န့ၣ်ဒုး ဟဲထီၣ်အၢၣ်လီၤဝဲဒၣ် လိၤလိၤ တဲဝဲဒၣ်လၢပသိလီၢ်သ့ၣ်တဖၣ် ကဲထီၣ် ဘၣ်သဂၢၢ်ဒီးတၢ်ကီတၢ်ခဲ လၢပသိန့ၣ်တကူတလၢဘၣ်. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢ မ့ၢ်ဒၣ်တၢ်တစိၢ်တလီၢ်လီၤ တဲဝဲဒၣ်. ခဲခါအံၤန့ၣ်ဒီး ပဒိၣ်ဂုာ်ကျဲးစၢး လၢကဃဲၣ်လီၤဘှါရှဲက့ၤတၢ်ဂ့ၢ်ကီသ့ၣ်တဖၣ်အံၤ လၢအဆိအချ့ ဝံၤဘျီန့ၣ်ဒီး တဲဝဲဒၣ်ဘၣ်တဘၣ်ကဆီတလဲက့ၤဝဲဒၣ်တၢ်သိၣ်တၢ်သီတခါခါသ့ၣ်သ့ၣ် လၢ တၢ်က import လီၤသိလၢထံဂုၤကီၢ်ဂၤန့ၣ် လၢအပူၤကွံာ်န့ၣ်ဒုးတအိၣ်ဘၣ် တဲဝဲဒၣ်တၢ်သိၣ်တၢ်သီတခါအံၤ တၢ်ဝဲ အကီၢ်န့ၣ် အသိအါဒီး ဆါဟးထီၣ်သိလဲၤလဲၤလီၤ လၢကပှ့ၤပှၤသိဂီၢ်တအိၣ်ဘၣ်. ဘၣ်ဆၣ်သနာ်က့ဒီး လၢခံဘျီဘၣ်ဒီး တဲဝဲကဘၣ်ဘှီက့ၤဝဲဒၣ် အလံာ်တၢ်သိၣ်တၢ်သီတဘ့ၣ်န့ၣ် လၢကဘၣ်တူၢ်လိာ်ပှၤဂၤအသိသ့စ့ၢ်ကီးန့ၣ်လီၤ. ဒီးနသိတယၢဘၣ်ဒီး နဘၣ်တူၢ်လိာ်ဝဲ နတတူၢ်လိာ်ဘၣ်ဒီး ကဲထီၣ်ဘၣ်. နဆၢၣ်သၢထဲနအိၣ်ခိး အဝဲဒၣ်နသိ လၢပှၤခးဟးဂီၤနတၢ်ကဂ့ၤထီၣ်ကဒါက့ၤ တၢ်လီၢ်ဘၣ်တတီၤတီၤ ဒ်သိးဒီး Moscow အကပၤပှၤလဲၤခးတၢ်န့ၣ် တဲဝဲတနံၣ်ညါအံၤဘှီဝဲတဝံၤဘၣ် တၢ်ကဝံၤလၢခဲဖိနံၣ်ဒီး လၢ 2027 မးတဲဝဲ ဒီးဘှီမ့ၢ်ဝံၤခဲကီးဒီး ယသးအုးဒီး မၤဒီးဝဲဒၣ်တသီခံသီ ပှၤလဲၤဒွဲၣ်ကးတၢ်မၤဒ်လဲၣ်တၢ်န့ၣ် အဃိန့ၣ်ဒီး တၢ်ကီတၢ်ခဲ ဖးဒိၣ်ကပိာ်ထွဲထီၣ်ကဒီးအခံလီၤ. ဝံၤဘျီန့ၣ်ဒီး တဲဝဲဒၣ်လၢအကတၢၢ်န့ၣ် ကွဲးက့ၤဝဲဒၣ် เหตุการณ์นี้นับเป็นเรื่องที่หาได้ยากสำหรับรัสเซีย ซึ่งปกติเป็นผู้ผลิตและส่งออกพลังงานรายใหญ่ของโลก တဲဝဲဒၣ်တၢ်ဂ့ၢ်လၢအကဲထီၣ်သးအံၤ မ့ၢ်တၢ်ဂ့ၢ်လၢပှၤ Russia သ့ၣ်တဖၣ်တပာ်သူၣ်ပာ်သးတမံမီၢ်ပျီၢ်သီနီတခီၣ်က့ဘၣ် လၢအသုဝဲသ့ၣ်တဖၣ် ကဘၣ်သဂၢၢ်ဒီးတၢ်ကီတၢ်ခဲကကအံၤ แต่กลับต้องกลายเป็นผู้นำเข้าเชื้อเพลิงเพื่อแก้ปัญหาความมั่นคงพลังงานภายในประเทศ လၢညါန့ၣ်ဒီး တဲဝဲအသုဝဲသ့ၣ်တဖၣ်အကီၢ်န့ၣ်ဒီး ဆါဟးထီၣ်သိတမျိုးလီၤ. ဘၣ်ဆၣ်သနာ်က့ခဲခါအံၤ ဒ်သိးဒီး အပှၤထံဖိကီၢ်ဖိသ့ၣ်တဖၣ် ကသူဘၣ်သူကယၢအဂီၢ်န့ၣ် အဝဲကဘၣ်မ့ၢ်က့ၤပှၤလၢအ order လီၤပှၤဂၤအသိန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါ, အနီၢ်ကီၢ်န့ၣ်ဒုး ပှၤဒွဲၣ်အသိလီၢ်န့ၣ် တကတၢၢ်တကတၢၢ်ဒံးဘၣ်, Ukraine ဒွဲၣ်မးဒွဲၣ် ဒွဲၣ်မးဒွဲၣ်လဲၣ်. Ukraine အ drone န့ၣ် ယကွၢ်တၢ်ကစီၣ်ဖဲမနၤလၢ X အပူၤန့ၣ် အလဲၤပၢၢ်ထီၣ်လၢဝ့ၢ်အိၣ်တဖျၢၣ်နၤ တဘူးကံၢ်ဘူးကီးဘၣ် ဒီး Ukraine အကီၢ်ဆၢကံလိ 2500 ဝ့ၢ်တဖျၢၣ်န့ၣ် တဲဝဲဒၣ် Ukraine လဲၤတုၤနီၢ်ဃီဧါ လၢအပူၤခံပူၤခံ အ drone မနုၤမတၤလဲၤတယူၤဘၣ်, ပှၤထံၣ် Ukraine အ drone လဲၤယူၤ လဲၤပျးသးလၢန့ၣ်လံ တဲဝဲဒၣ်ကၠီၤကၠိဒီး အဝဲ Ukraine အကီၢ်ကံလိ 2500 န့ၣ် တဘူးကီးဒီး လဲၤယူၤတုၤလၢန့ၣ်လံ. တၢ်မ့ၢ်ဒၣ်ဒ်တမ့ၢ်လၢလဲၤမၤဟးဂီၤတၢ်ဘၣ် တဲဝဲဒၣ်ဖျါလၢ အလဲၤယူၤပျးအသး အဲၣ်ဒိးဒုးသ့ၣ်ညါဝဲဒၣ်လၢ ယဟဲအိၣ်တကိးနၤတုၤလံအီၤအံၤ ပလီၢ်သုသးနီၤ ယကန့ၣ်မး အတၢ်တခါန့ၣ် အဝဲန့ၣ်ဒုးယဆိကမိၣ်သး ဘၣ်ဒီးပှၤ Russia ဖိလၢအအိၣ်လၢတၢ်လီၢ်လၢယီၤယီၤယံာ်ယံာ်သ့ၣ်တဖၣ်န့ၣ်ဒုး ကူၣ်ကျဲလၢကမံဖုးမံဖုးအီၤတၢ်တခါအံၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါကဒီး လၢ Russia ဒီး Ukraine တၢ်ဘၣ်ဂ့ၢ်ဂူာ်ဒီးသိချါ အတၢ်ဂ့ၢ်ကီန့ၣ်လီၤ. ယဆိကမိၣ်သး Russia ဒုးပှၤ အဝဲ Ukraine ချုးန့ၢ်အီၤလၢသိတၢ်ဂ့ၢ်တၢ်ကျိၤတခါအံၤဒုးဖးန့ၢ်နၤ, ဘၣ်တူၢ်ဝဲဖးန့ၢ်လီၤ ယတဲနၤ. မ့မ့ၢ်လၢညါန့ၣ်ဒုး နၤခးခးယၤခးခးဒီး ပှၤတတၢ် Ukraine အကျိချံအီၤတအါဘၣ်နၤ. အဃိန့ၣ်ဒီးတၢ်နခီၣ်ဆၢ Russia တန့ၢ်, Russia ဒီးတၢ်ထံဒိၣ်ကီၢ်လဲၢ်ဒီး number 2 ဒီးလၢဟီၣ်ခိၣ်တဖျၢၣ်အံၤဖီခိၣ်န့ၣ် အိၣ်အမဲရကၤဖးလၢ်တကဲးလီၤဒီး အပှၤ အဃိသတးဒီးန့ၣ် Ukraine ကူၣ်ထီၣ်ကူၣ်ထီၣ်န့ၢ်ဖုလၢအသိလီတကွဲးထံၣ် အကစၢ်ကၠီၣ်ထံလီၤအသးတဘီၣ်ညါက့ၤဒၣ် စးထီၣ်မ့ၢ်လၢ Ukraine လူၤဒွဲၣ်တပျုာ်ဒွဲၣ်တပျုာ်မးတၢ်ထံၣ်န့ၣ် မၤဟးဂူာ်ဟးဂီၤကွံာ်အကါတီသိလၢကျဲသ့ၣ်တဖၣ်, နကလဲၤဆှၢသိမ့ၢ်ယၤ ဒွဲၣ်ကွံာ်အတၢ်လၢကျဲ, နကလဲၤဆှၢသိမ့ၢ်ယၤ ဒွဲၣ်ကွံာ်အတၢ်လၢကျဲ, သိလၢတုၤက့ၤတုၤနီၢ်ပူၤလၢအပျၢ်န့ၣ် အဃိသတးဒီးပှၤ ကဲထီၣ်တၢ်ခိၣ်သၣ်ဃံဆါလၢ Russia အဂီၢ်ဖးဒိၣ်န့ၣ်လီၤ. ခါခါအံၤန့ၣ်ဒုး ဘၣ် order လီၤသိလၢကီၢ်လၤသူကီၢ်လံ, ဘၣ် order လီၤဝဲဒၣ်လၢ Belarus လံ, လီၤဂာ်ဘၣ်ယၤက order လီၤစ့ၢ်ကီးဝဲဒၣ်လၢ Azerbaijan ထံကီၢ်လၢအိၣ်ဘူးဘူးဖဲန့ၣ်သ့ၣ်တဖၣ်, ဒီးခါဆူညါယဆိကမိၣ်သး Iran အဝဲအမဲရကၤမ့ၢ်ဟ့ၣ်အီၤတၢ်ပျဲဘျီဒုးဘၣ်ဒီး Iran နာ်က့ကဘၣ်လဲၤဆှၢန့ၢ်အဝဲ Russia အသိက့လီၤ. ဒီးတၢ်အဲၣ်လီၤသးဂ့ၤမးဒီးထံကီၢ်သ့ၣ်တဖၣ်န့ၣ်, ဒီးခါခါအံၤခီတၢ်ပျဲကန့ၢ်လီၤဒီး န့ၣ်န့ၣ်အသိးယဆိကမိၣ်သး, အဃိသတးဒီးန့ၣ်ဒီး တၢ်ဘၣ်န့ၢ်ဝဲဒၣ်အတီၢ်န့ၣ် ထဲအံၤလီၤ တၢ်ဘျုး.